ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးနၢ်ဟူသု, ဘၣ်ဃးဒီးလၢပယီၤတၢ်ဟူးတၢ်ဂဲၤအတၢ်မၤထီဒါတၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, ခီဖျိလၢပယီၤသုးအိၣ်ဝဲဒၣ်လၢကၠိကရၢၢ်ပူၤအဃိ, ပှၤကၠိဖိသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲ, ဒီးဘၣ်လဲၤမၤလိဝဲတၢ်လၢသီခါဖၠါန့ၣ်လီၤ. ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်တၢ်တံာ်တာ်, အဃိန့ၣ် ပှၤကၠိဖိသ့ၣ်တဖၣ်န့ၣ်ဒီး လဲၤမၤလိတၢ်လၢ ကၠိတဘူၣ်လၢၤဘၣ်, ကဘၣ်လဲၤမၤလိတၢ်လၢသီခါဖၠါန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ပကတဲပၠးသုဒ်လဲၣ်, အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲ တဲဝဲဒၣ်ဒ်အံၤ, ခီဖျိလၢပယီၤသုးတဖၣ်န့ၣ်ဒီး အဝဲနုာ်လီၤအိၣ်ဝဲဒၣ်လၢကီၢ်ကရံးကီၢ်ဆၣ်နီၤ, တီၣ်ကၠးအ့သဝီ အဝဲတီၤထီၣ်ကၠိကရၢၢ်ပူၤအဃိန့ၣ် တနံၣ်အံၤတၢ်သိၣ်လိ နံၣ်အဂီၢ်န့ၣ်ဒီး ကၠိဖိသ့ၣ်တဖၣ်န့ၣ် အဝဲသ့ၣ်ကဘၣ်သုး အဝဲသ့ၣ်ကဘၣ်သုးကျဲမၤလိက့ၤတၢ်လၢသီခါဖၠါအဂ့ၢ်န့ၣ် အဝဲဘၣ်ဃးဒီးလၢသဝီဖိတဂၤ အဝဲပာ်ဖျါထီၣ်ဝဲ ဘၣ်ဃးဒီးလၢအဖိသ့ၣ်တဖၣ်ကဘၣ်လဲၤထီၣ်ကၠိထီၣ်ကီၢ်အဂ့ၢ်န့ၣ်လီၤ. ဒီးတဲကဒီးဝဲဒၣ်ဒ်အံၤနီၤ, တနံၣ်အံၤန့ၣ်ဒီး တီၣ်ကၠးအ့ တီၤထီကၠိအံၤနီၤ, အဝဲဘၣ်တၢ်က့ၤအိးထီၣ်ဝဲလၢ သုးမီၤစိရိၤအတၢ်ရဲၣ်တၢ်ကျဲၤဘၣ်ဆၣ်နီၤ, အဝဲခီဖျိလၢ ပယီၤသုးန့ၣ် အဝဲအိၣ်ဒၣ်လၢကၠိကရၢၢ်ပူၤနီၤတဖၣ်, အဝဲသ့ၣ်န့ၣ် တသုးလီၢ်သုးကျဲဘၣ်, အဝဲသ့ၣ်အဃိန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်က့ၤအိးထီၣ်ကဒါက့ၤဝဲတၢ်သိၣ်လိ လၢသီခါဖၠါကရၢၢ်ပူၤ, အဝဲဘၣ်ဃးဒီးလၢပှၤသဝီဖိ လၢအတအဲၣ်ဒိးပာ်ဖျါထီၣ်မံၤတဂၤတဲဖျါထီၣ်ဝဲဒၣ်ဘၣ်ဃးဒီးလၢတၢ်ကစီၣ်ပူၤန့ၣ်လီၤ. အဝဲစံးဝဲဒၣ်လၢနီၤ, ပဝဲပှၤသးပှၢ်တဖၣ်လဲၤထိၣ်ဃူထိၣ်ဖိးဝဲဒံး, အဝဲသ့ၣ်တဲဝဲလၢ ကသုးအလီၢ်ဘၣ်ဆၣ်နီၤ, ကၠိထီၣ်ဒုတသုးအလီၢ်ဘၣ်, အဝဲသ့ၣ်နီၤ ကလဲၤဟံး ကၠိတၢ်ပီးတၢ်လီလီၤ, အဝဲဘၣ်ဃး ကၠိတၢ်ပီးတၢ်လီ လၢမ့ၢ်ဝဲဒၣ်ဒ်လဲၣ် လီၢ်ဆ့ၣ်နီၤလၢကၠိပူၤ မးဒီးတၢ်တဟ့ၣ်နုာ်အဝဲသ့ၣ်လၢၤဘၣ်. ဘၣ်မနုၤလဲၣ် ကမျၢၢ်သ့ၣ်တဖၣ်န့ၣ်ဒီး ခီဖျိလၢတၢ်လိၣ်တၢ်လဲၤအိၣ်လၢကၠိ လၢမ့ၢ်လံာ်လဲၢ်မ့ၢ်ဂ့ၤ ကၠိတၢ်ပီးတၢ်လီသ့ၣ်တဖၣ်န့ၣ် ကလဲၤနုာ်န့ၣ်ဒီး ပယီၤသ့ၣ်တဖၣ်တဟ့ၣ်အဝဲသ့ၣ်တၢ်ပျဲဘၣ်ထဲနီၤ, ပယီၤသ့ၣ်တဖၣ်န့ၣ်ဒီး အိၣ် တဒုးနုာ်အဝဲသ့ၣ်လၢကၠိကရၢၢ်ဘၣ်အဃိန့ၣ် ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်မၤတံာ်တာ်ဝဲဒၣ် လၢတၢ်ဂ့ၢ်ဝဲန့ၣ်အဃိ ကၠိဖိမိၢ်ပၢ်သ့ၣ်တဖၣ်န့ၣ်ဒီး အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ကက့ၤမၤလိက့ၤတၢ်လၢသီခါဖၠါကရၢၢ်ပူၤန့ၣ်လီၤ. ဒီးတကတီၢ်အံၤန့ၣ်နီၤ ကမျၢၢ်တဖၣ်န့ၣ်ဒီးပျံၤတၢ်အဃိနီၤ အဝဲတဲဝဲတဘူၣ်နီတဂၤဘၣ်, တဲဒၣ်တဘူၣ်နီတမံၤဘၣ် ဘၣ်အိၣ်ကစုဒုလီၤ. အဝဲသ့ၣ်န့ၣ်ဒီးအဂံၢ်ဘါ ပယီၤသ့ၣ်တဖၣ်န့ၣ် အဂံၢ်ဘါကအိၣ်လၢအဂၤ 50 ဆူဖီခိၣ်ညါမးနီၤ အဝဲပှၤနီၣ်ဂံၢ်ဖးအါဖိညါနီၤ 50 န့ၣ်ဒီး အဝဲဘၣ်ဆၣ်ဒီးတၢ်တသ့ၣ်ညါလီၤတံၢ်ဘၣ်နီၤ အဝဲဘၣ်ဃးဒီးလၢ အဝဲသ့ၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီးပယီၤလၢအဝဲသ့ၣ်လဲၤဟူးဂဲၤ လဲၤဆီလီၤအတၢ်လီၢ်တၢ်ကျဲလၢကၠိကရၢၢ်ပူၤန့ၣ်လီၤ. ဒီးလၢန့ၣ်အမဲာ်ညါ အဝဲဘၣ်ဃးဒီးလၢပယီၤသုး လၢအဝဲသ့ၣ်အိၣ်ဝဲလၢကၠိကရၢၢ်ပူၤသ့ၣ်တဖၣ်န့ၣ်နီၤ တသုးလီၢ်ဘၣ်အမဲာ်ညါကတီၢ်ခဲအံၤန့ၣ်နီၤ ခီဖျိလၢအဝဲသ့ၣ် မၤအါထီၣ်အပှၤအဃိနီၤ လီၢ်ကဝီၤဖိတဖၣ်န့ၣ် ဘၣ်ယိၣ်ဝဲဒၣ်လၢတၢ်ခးလိာ်သးကကဲထီၣ်ဝဲဒၣ်လၢ ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ လၢ KNLA သုးပာ်ဖှိၣ်တဖၣ်အံၤန့ၣ်လီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီး အဲၣ်ဒိးဟူးဂဲၤဒိၣ်စိ အဲၣ်ဒိး ပၢဝဲဒၣ်လီၢ်ကဝီၤသ့ၣ်တဖၣ်န့ၣ်လီၤ. လီၤဒုး အဝဲတဲကဒီးဝဲဒၣ်ဒ်နီၤ ပဒုးထီၣ်ဖိသၣ်အကၠိလၢသီခါဖၠါနာ်က့နီၤ ပတူၢ်ဘၣ်လၢတၢ်ဘံၣ်တၢ်ဘၢတအိၣ်ဘၣ်, အဝဲဒုး မ့ၢ်တၢ်ဘၣ်မနုၤပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်မ့ၢ်ဘါသီခါနာ်က့န့ၣ်ဒီး အဝဲသ့ၣ်န့ၣ်ဒီး တမ့ၢ်လၢအကဒုးသီမုၢ်သီခါတၢ်နီတမံၤအီၤနီၤ တၢ်လၢအဝဲသ့ၣ်ကမၤန့ၣ်မၤဝဲခဲလၢာ်လီၤနီၤ. အဃိနီၤဒီးလီၢ်ကဝီၤဖိတဂၤဝဲပာ်ဖျါထီၣ်ဝဲဒၣ်လၢနီၤ မ့ၢ်ဒုးထီၣ်ဝဲဒၣ်က့ၤအဒံၣ်ဖိလၢကၠိလၢသီခါဖၠါသနာ်က့န့ၣ် အဝဲသ့ၣ်တူၢ်ဘၣ်ဒၣ်လၢ တၢ်ပျံၤတၢ်ဖုးသ့ၣ်တဖၣ်န့ၣ်အိၣ်ဒီးအဝဲသ့ၣ်ဒၣ်နီၤ. ဘၣ်မနုၤအဃိလဲၣ်နီၤ ပယီၤသုးတဖၣ်န့ၣ် အဝဲသ့ၣ်မၤထီၣ်ဝဲနီၣ်ဂံၢ်လၢကၠိကရၢၢ်ပူၤအိၣ် အိၣ်ဒံးဝဲဖဲန့ၣ်အဖၢမုၢ်အဃိနီၤ အဝဲမ့ၢ်ခးလိာ်သး တၢ်ခးလိာ်သးသ့ၣ်တဖၣ်န့ၣ်ဒီး သဝီဖိတဖၣ်အိၣ်ခိးကွၢ်လီၤ ကကဲထီၣ်သးဆံးဆံးနီၤ အဝဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဖီခိၣ်လီၤမးနီၤ. မ့ၢ်ဝံၤနီၤ ဖဲတဲဝဲဒၣ်ဖဲမဟါတလါန့ၣ်နီၤ ကျိဖးဒိၣ် လီၤတဲာ်ဒၣ်လၢသီခါဖၠါကရၢၢ်ပူၤတလီၢ်လီၢ်တလီၢ်လီၢ်အဃိနီၤ သုးခိၣ်သးဂီၤ လၢအဝဲဘၣ်ဃးဒီးလၢကျိဖးဒိၣ်ကလီၤတဲာ်ဆံးဆံးမးနီၤ အဂ့ၢ်န့ၣ် ကၠိဖိမုၢ်ပၢ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပသ့ၣ်ညါလီၤပယီၤသ့ၣ်တဖၣ်န့ၣ်ဒီး အဝဲဒုး တၢ်မနုၤကရၢၢ်ပူၤဧါ ကၠိဘၣ်ယၤကရၢၢ်ဧါ သီခါဖၠါကရၢၢ်ဧါန့ၣ် အဝဲသ့ၣ်တဒွးဘၣ် ကယဲၢ်မ့ၢ်ကျိဖးဒိၣ်တၢ်လၢအဲၣ်ဒိးခးဝဲတၢ်လီၢ်န့ၣ် ခးလီၤဝဲခဲလၢာ်လီၤနီၤ. အဃိန့ၣ်ဒုး ကၠ ကၠိဖိမိၢ်ပၢ်သ့ၣ်တဖၣ်စ့ၢ်ကီးနီၤ အိၣ်ဒီးတၢ်သူၣ်ပျံၤသးဖုးနီၤ မ့ၢ်လဲၤပျဲထီၣ်ဖိကၠိ ဒီးကျိဖးဒိၣ်မ့ၢ်လီၤတဲာ်ဒီးတၢ်ဘၣ်ဒိဘၣ်ထံးကအိၣ်ထီၣ်ဝဲအဂ့ၢ်နီၤ အိၣ်ဒီးတၢ်သူၣ်ပျံၤသးဖုးတၢ်ဘၣ်ယိၣ်ဘၣ်ဘှီန့ၣ်လီၤနီၤ. ဒီးဖဲလၢအပူၤကွံာ်နီၤ ဘၣ်ဃးဒီးလၢ 2019 နံၣ်ခီဖျိလၢ တၢ်ဆါ 19 နီၤ တၢ်ဘၣ်ကူဘၣ်ဂာ်ရၤလီၤသးဒီးနီၤ တၢ်အသုးဟံးန့ၢ်ဝဲဒၣ်တၢ်စိတၢ်ကမီၤအဃိနီၤ တၢ်ကးတံာ်ဃာ်ဝဲဒၣ် တီၤကၠၤအ့တီၤထီၣ်ကၠိအံၤ ယံာ်ဝဲဒၣ် 2 နံၣ်နီၤ အဝဲတၢ်ဆူးတၢ်ဆါတၢ်မၤတံာ်တာ်အဃိဒီး ပသ့ၣ်ညါလီၤနီၤ ထံလီၢ်ကီၢ်ပူၤသ့ၣ်တဖၣ်န့ၣ်ဒီး ခီဖျိလၢကသံၣ်ကသီတၢ်ဒီသဒၢ တအိၣ်ဘၣ်အဃိဒီး အဝဲကၠိကီၢ်သ့ၣ်တဖၣ်န့ၣ် တၢ်တံာ်မုၢ်တံာ်တာ်အိၣ်ထီၣ်ဝဲနီၤ ဒီးတနံၣ်အံၤန့ၣ်နီၤ တၢ်က့ၤအိးထီၣ်ကဒါက့ၤကၠိလၢသုးမီၤစိရိၤ ကူၣ်သ့တၢ်ရဲၣ်တၢ်ကျဲၤအသိးန့ၣ်လီၤ. အဝဲသ့ၣ်အီၤဒုးဘၣ်မနုၤ ပယီၤသ့ၣ်တဖၣ်န့ၣ် အဲၣ်ဒိးဒိၣ်စိဝဲဒၣ် ပယီၤသ့ၣ်တဖၣ်န့ၣ် အဲၣ်ဒိးမၢဝဲဒၣ်လၢ ပှၤက့ၤအိးထီၣ်ကဒါကၠိလၢအဝဲသ့ၣ် တၢ်ကရၢကရိလီၤမ့ၢ်နီၤ အဝဲအီၤဒုး ဘၣ်ဆၣ်ဒီးနီၤ တကတီၢ်အဝဲသ့ၣ်မၢပှၤအိးထီၣ်ကၠိသနာ်က့ အဝဲသ့ၣ်လၢကၠိကရၢပူၤန့ၣ်ဒီးတဟးထီၣ်ဘၣ်နီၤ ဒီး တၢ်သိၣ်လိလၢတနံၣ်ညါအဂီၢ်နီၤ အဝဲဘၣ်ဃးဒီးတီၤဖုၣ်တုၤလၢတီၤထီန့ၣ်နီၤ ပှၤကၠိဖိနီၣ်ဂံၢ်န့ၣ် အအိၣ်ဝဲခဲလၢာ်န့ၣ်ဒီး 200 ဘျဲၣ်နီၤ အဝဲဘၣ်ဃးဒီးလၢလီၢ်ကဝီၤဖိတဂၤပာ်ဖျါထီၣ်ဝဲဒၣ်တၢ်ကစီၣ်ပူၤနီၤ ဒီးတဲကဒီးဝဲဒၣ်ဒ်နီၤ ပယီၤသုးနုာ်လီၤအိၣ်ဝဲဒၣ်လၢ တီၤကၠၤအ့ အဝဲတီၤထီကၠိကရၢပူၤန့ၣ်နီၤ 8 လါဘျဲၣ်လံနီၤ အိၣ်ဝဲဒၣ်ဖးယံာ်ဖိလံနီၤ စးထီၣ်လၢလါမးရှးန့ၣ် ခီဖျိလၢတၢ်ခးလိာ်သးကဲထီၣ် အဝဲဒၣ်ဒီးကညီဒီကလုာ် ဟီၣ်ကဝီၤလၢမ့ၢ်ဝဲဒၣ် KNLA KNDO နီၤ ဒီးသုးပာ်ဖှိၣ်ဖဲကၠိကရၢ ဒီးတၢ်ခိတၢ်ဃၢၤဖဲန့ၣ်အဃိနီၤ အဝဲကၠိတၢ်သူၣ်ထီၣ်တနီၤဘၣ်ဒိဘၣ်ထံးဟးဂူာ်ဟးဂီၤ အိၣ်ဝဲအဂ့ၢ်န့ၣ်နီၤ အဝဲဘၣ်ဃးဒီးလၢလီၢ်ကဝီၤဖိတဂၤပာ်ဖျါထီၣ်စ့ၢ်ကီးဝဲဒၣ်နီၤ ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်ခီဖျိလၢ ဟူးဂဲၤမၤအါထီၣ်တၢ်ဟူးတၢ်ဂဲၤအဃိန့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးဒီးသုးပာ်ဖှိၣ်သ့ၣ်တဖၣ်န့ၣ်လီၤ. ဒီးဖဲလၢအပူၤကွံာ်နီၤ ဘၣ်ဃးဒီးလၢလါမးရှးဒီတလါတီၢ်ပူၤန့ၣ်နီၤ ခီဖျိလၢပယီၤသုး လၢအအိၣ်ဝဲဒၣ်ကီၢ်ကရံး တၢ်ကီၢ်ကရံးဝ့ၢ်တကပၤန့ၣ်နီၤ အဝဲသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်ဆူ တီၤကၠၤအ့သဝီပူၤ တပယူာ်ဃီနီၤ အဃိန့ၣ်ဒီးအဝဲ ဟံၣ်ဃီတၢ်သူၣ်ထီၣ်ဟးဂီၤတစှၤန့ၢ်ဒံးယဲၢ်ဖျၢၣ်ဘၣ်နီၤ အဝဲ ပယီၤသ့ၣ်တဖၣ်န့ၣ်တဒွးဘၣ်နီၤ ဟံၣ်ဖိဃီဖိကမျၢၢ်သ့ၣ်တဖၣ်န့ၣ် တၢ်အိၣ်တၢ်ဆိးလီၢ်န့ၣ်ဒီး ခးလီၤဝဲနီၤ ဘၣ်ဒိဘၣ်ထံးန့ၣ်လၢအဝဲသ့ၣ်ဂီၢ်တမ့ၢ်တၢ်နီတမံၤဘၣ်နီၤ အဃိန့ၣ်ဒီး ကမျၢၢ်သ့ၣ်တဖၣ်န့ၣ်ဒီးအိၣ်ဒီးတၢ်သူၣ်ပျံၤသးဖုးနီၤ ဒီးလၢန့ၣ်အမဲာ်ညါနီၤ ခီဖျိလၢ ကဝဲသးနီၤ ခီဖျိလၢခံခီခံကပၤတၢ်ဒုးကဲထီၣ်အဃိန့ၣ်နီၤ လီၢ်ကဝီၤဖိသ့ၣ်တဖၣ် ဘၣ်ဃ့ၢ်ဝဲဒၣ်သဝီ ဒီတဖျၢၣ်ညါနီၤ ဒီးတကတီၢ်အံၤဘၣ်ဃးဒီးလၢ အဝဲ ကဝီၤသဝီဖိသ့ၣ် ကဝီၤသဝီဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး ကက့ၤအိၣ်ဝဲလၢ က့ၤအိၣ်လၢဒူသဝီပူၤန့ၣ်ဒီး က့ၤအိၣ်ဝဲဒၣ်ဒူသဝီပူၤဒံးဘၣ်ဆၣ်နီၤ အဝဲသ့ၣ်န့ၣ်ဒီး အိၣ်ဒံးဒီးတၢ်ဘၣ်ယိၣ်ဘၣ်ဘှီတၢ်ပာ်ပျံၤဘၣ်ဖုးနီၤ အဂ့ၢ်န့ၣ် အဝဲလီၢ်ကဝီၤဖိသဝီဖိသ့ၣ်တဖၣ်ပာ်ဖျါထီၣ်ဝဲနီၤ လၢန့ၣ်အမဲာ်ညါနီၤ တဲဝဲဒၣ်ခီဖျိလၢခံခီခံကပၤတၢ်ဒုးကဲထီၣ်အဃိ လီၢ်ကဝီၤဖိသ့ၣ်တဖၣ်ဘၣ်ဃ့ၢ်ဝဲဒၣ်နီၤ အဝဲတကတီၢ်အံၤန့ၣ်ဒီး သဝီဖိသ့ၣ်တဖၣ်န့ၣ်ဒီး တၢ်သူၣ်ပျံၤသးဖုးမ့ၢ်ဂ့ၤနီၤ တၢ်ဘၣ်ယိၣ်ဘၣ်ဘှီနီၤ အဝဲသ့ၣ်တဖၣ်န့ၣ်ဒီးကဖံးအီၣ်မၤအီၣ်န့ၣ်ဒီး ကဲတၢ်ကီတၢ်ခဲအကလုာ်လုာ်မျိုးမျိုးလီၤနီၤ အဝဲသ့ၣ်တဖၣ်န့ၣ်ဒီး အဲၣ်ဒိးအိၣ်ဝဲဒၣ်လၢတၢ်သဘျ့ အဲၣ်ဒိးဖံးမၤအီၣ်လၢတၢ်သဘျ့သနာ်က့န့ၣ်နီၤ တၢ်ခွဲးတၢ်ယာ်လၢအဝဲသ့ၣ်ဂီၢ်တအိၣ်ဒံးဘၣ်နီၤ အဝဲအံၤဘၣ်ဃးဒီးလၢပယီၤသုးမီၤစိရိၤနီၤ တၢ်နုာ်လီၤမၤဆူၣ်တၢ်လၢတီၤကၠၤအ့သဝီပူၤနီၤ အဝဲသ့ၣ်န့ၣ်ဒီးသဝီဖိ ကၠိဖိသ့ၣ်တဖၣ်န့ၣ် အဲၣ်ဒိးထီၣ်ကၠိ ဘၣ်ဆၣ်ဒီးနီၤ ပယီၤသ့ၣ်တဖၣ်န့ၣ်ဒီး တြီမၤတံာ်တာ်အဝဲသ့ၣ်အိၣ်ဝဲဒၣ်လၢကၠိကရၢၢ်ပူၤအဃိန့ၣ်နီၤ သဝီဖိသ့ၣ်တဖၣ်န့ၣ်ဒီး မၢဝဲဒၣ်အဒံၣ်ဖိသ့ၣ်တဖၣ်က့ၤမၤလိဝဲဒၣ်လၢသီခါဖၠါန့ၣ်လီၤ. မၤလိတၢ်လၢသီခါဖၠါသနာ်က့န့ၣ်နီၤ အဝဲသ့ၣ်နီၤ တၢ်ဘၣ်ယိၣ်ဘၣ်ဘှီအိၣ်ဒံး ပယီၤခးလီၤဝဲဒၣ်ကျိဖးဒိၣ်လၢအပူၤကွံာ်တလီၢ်လီၢ်တလီၢ်လီၢ်အဃိန့ၣ်လီၤ. ဒီးတၢ်ကစီၣ်တနံၤညါန့ၣ် ကမ့ၢ်ဒၣ်ပှဲၤလီၤ. ဒီးသုကနၣ်မ့ၢ်ဝံၤဒီး တဘၣ်သးပ့ၤနီၣ်သးစၢ်ရ့ၣ်နီၤ နီၤဟ့ၣ်ကနၣ်ပှၤလၢသုခိၣ်သုဃၢၤ နီၤကနၣ်ဝံၤဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး နီၤ အဝဲဘၣ်ဃးဒီးလၢတၢ်ကစီၣ်တဘ့ၣ်အံၤ နီၤ လၢမ့ၢ်ဒၣ် တီၤကၠၤအ့ နီၤ အဝဲ သဝီပူၤသ့ၣ်တဖၣ်န့ၣ် နီၤ အဝဲကက့ၤထီၣ်ကၠိဒီးထီၣ်ကၠိတဘူၣ်ဘၣ် နီၤ လၢအကၠိကရၢၢ်ပူၤန့ၣ်ဒီး ပယီၤ နီၤ အိၣ်ဝဲဒၣ်အဃိန့ၣ် နီၤ အဝဲသဝီဖိသ့ၣ်တဖၣ်ကလဲၤနုာ်လီၤစ့ၢ်ကီး တၢ်ခွဲးတၢ်ယာ်အိၣ်ကလဲၤဟံးတၢ်နီတမံၤဘၣ်နီၤ အဃိန့ၣ်ဒီး အဝဲသ့ၣ်လဲၤမၤလိတၢ်သီခါဖၠါန့ၣ်လီၤ. နီၤ ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ် နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. နီၤ တၢ်ဘျုး.